สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ. တနံၤညါတိသးယၤကၠီဒါယဲၢ်ဒီးဒ်နီၤ. တနံၤညါဒ်အိၣ်ဘှံးနံၤဒ်ပအိၣ်ဘှံးလီၤ ဒီပုၢ်ဝဲၢ်နီၤ. အိၣ်ဘှံးလီၤဒီး ဆိကမိၣ်ကတဲအၢ ဖိမုၣ်ဖိခွါခီနီမးနီၤ. တဲအၢ ဖိမုၣ်ဖိခွါခီနီ ဖိခွါခီနီပှဲၤဘိလဲၣ်. မ့ၢ်ပဲတၢ်လီၤကျၢၤ ခီနီလွံၢ်ဘိနီၤ ဒီပုၢ်ဝဲၢ်နီၤ. ခီနီလွံၢ်ဘိ, ခီနီလွံၢ်ဘိဒီး ဆိကမိၣ်ပအီၣ်ကဘျဲမးနီၤ. ဒီး 62 ဘိ, ညၣ်ကိၢ် 1 ကံလိ, 62 ဘိ, ဒီးညၣ်ကိၢ် 1 ကံလိနီၤ ဒီပုၢ်ဝဲၢ်နီၤ. ညၣ်ကိၢ်ဒီး ပကတဲခီနီထံမးနီၤ ဒီးဃၢမ့ၢ်တံၢ်, ဃၢမ့ၢ်တံၢ်ဟီဒီး ပကလဲၤသိးအီၤမးနီၤ. ပကလဲၤသိးအီၤဒီး ကျိပိလၣ်ဒီးပသၢဝါ, ဒီးမူကမူၣ်ကဲန့ၣ်လီၤမးနီၤ. ဒီးပနီၣ်ကျ့သၣ်, နီၣ်ကျ့သၣ်ဒ်ဒီဒူၣ်ဖိခွါနီၤ. နီၣ်ကျ့သၣ်ဒီဒူၣ် ပကမၤဒီးမူကမူၣ်ကဲန့ၣ်မး. ပတဲအီၤဘၣ်တကိးနီၤ ဒီပုၢ်ဝဲၢ်နီၤ. တခါဒီးပဒိးအီၣ်ထံချီလံနီၤ. ပဒိးအီၣ်ထံချီလီၤ ထံချီမ့ၢ်ကလၤဟီပျၢ်ဃိလီၤဒီး ပဖၢလီၤခီနီ, အီၣ်ဘၣ်တကိး ဒီပုၢ်ဝဲၢ်. ပဖၢလီၤခီနီဘျီဒီး ပတ့ထီၣ်ထံလီၤ ပအီၣ်ဘၣ်တကိးဟီ ဒီပုၢ်ဝဲၢ်. လီၤဘဲဟီလံအဖိမုၣ်ဖိခွါ, ပဆိကမိၣ်တကဝံၣ်လီၤတံၢ်ကျါ. ကဲ ဒီပုၢ်ဝဲၢ်နီၤ, အိၣ်ခိးတကၠိၢ်ဖိနီၤ. ပထံချီမ့ၢ်ကလၤဒီးပကဖၢလီၤ. တခါဒီးပကသွဲၣ်လီၤဆိလၢပဃၢမ့ၢ်တံၢ်ဟီနီၤ. သွဲၣ်လီၤဆိပဃၢမ့ၢ်တံၢ်ဘၣ်လၢဖိမုၣ်နီၤ. တၢ်ခါခါန့ၣ် ပကတီသံဝံၤဘၣ်ဒီး ပကတ့ထီၣ်ပဃၢမ့ၢ်တံၢ်ဟီ. ဒီပုၢ်ဝဲၢ်နီၤ ပကသိးလီၤပဃၢမ့ၢ်တံၢ်လီၤနီၤ. ဒီးပကဖၢလီၤဒီးမ့ၢ်ပဲသၣ်နီၤ ဒီပုၢ်ဝဲၢ်. မ့ၢ်ပဲသၣ်ခါဒီးန့ၣ်တနံၣ်လံနီၤ ဃုမနီၤ. အဝဲဒၣ်တဂ့ၤလၢအါဘၣ်နီၤ. ဘၣ်ဒီးအဂ့ၤနီၤ, မၤသးအမဲာ်သၣ်တဃံတလၤတဘၣ်. ပကပၢလီၤလၢဃၢမ့ၢ်တံၢ်ကျါမး, ဃၢမ့ၢ်တံၢ်တကံၢ်ခါနီၤ ဒီပုၢ်ဝဲၢ်. အတ့ထီၣ်ဒီး အလီၤ တၢ်ဒ်လဲၣ်, အလီၤဒ်သိး အလီၤဃၢမ့ၢ် အတဂ့ၤဘၣ်နီၤ. အဘၣ် မ့မ့ၢ်လၢတၢ်ခါဒ်ကနၤလီၤနီၤ. အီၣ်ဃီလၢ ပမၤအီၣ်ကလၢ ဆံဆါလၢပဝဲဝံၣ်လီၤတံၢ်ကျါနီၤ. အီၣ်ဃီလီၤန့ၣ် ဟ့ၣ် ပအီၣ်ဃီလီၤ ပကဲတၢ်အုးဖိဒါ ညဲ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 , မ့ၢ်သးကဲတၢ်အုး, မ့ၢ်သးကဲတၢ်အုး, မ့ၢ်သးကဲယဲ, မ့ၢ်သးကဲ, မ့ၢ်သးကဲတၢ်အုး. အိၣ်ဒီးတၢ်ခါန့ၣ်လီၤ တၢ်မၤဒၢတၢ်န့ၣ် ပတဲ အဝံဘၣ်ဒီးနီၢ်ကဘၣ်နီၤ. ဝံဝဲ, တအီၣ်ဘၣ်နီတဘျီဘၣ်တနံၣ် ညါ. ဝဲဒၣ်ပတၢ်ဒ်ဒီဒူၣ်ဝဲ ပတတ့အီၣ်ဘၣ်ဒံးဘၣ်, ပတ့အီၣ်တသ့ဘၣ်, တ့အီၣ်သ့နီၢ်ကမနီၤ. ဘၣ်ဆူဝဲ, ဘၣ်ယီၢ်ဘျဲးအီၤ, ချီဘျီဆူ, ဆူဘျဲးအီၤ, ဆူဘျဲးကဲ ယီၢ်ဘျဲးကဲ ယီၢ်ဘျဲးဒီးန့ၢ်အီၣ်အါဝဲကဲ, ဆူဘျဲးကဲ ယီၢ်ဘျဲးကဲ ဘံၣ်ဘျဲးကဲမ့ၢ်, နဘံၣ်ဘျဲးန့ၣ် ပိၢ်ဘၣ်ဟဲကလီၤ, တၢ်လီၤ, ယမိၢ်ဘျံးဘျဲးအီၣ်ဝဲမးမးလီၤနီၢ်ဆံး. ကဲ ဒီပုၢ်ဝဲၢ်နီၤ ပတ့အီၣ်ဘၣ်တကိးနီၤ ကဆှီလီၤဆိဒ်နီၤ. ကဲ ဒီပုၢ်ဝဲၢ်နီၤ ခဲခါဒီးပဆှီလီၤပ ဃၢမ့ၢ်တံၢ်ဝံၤလံနီၤ. ဃၢမ့ၢ်တံၢ်တခံမျိုးနီၤ ဒီပုၢ်ဝဲၢ်နီၤ. ဃၢမ့ၢ်တံၢ်တခံမျိုးညါ, တၢ်တခါအံၤဒီး မုၢ်ဂၤလၢဝဲဂၤဟ့ၣ်ဒုးအီၣ်ယဖံ, လၢတခါဒီးမုၢ်ဂၤလၢဝဲဂၤဟ့ၣ်အီၣ်ယဖံ, ဘျီယအိၣ်က့ၤဟံးအီၣ်တၢ်, ဘျီဒီးယဖံဟ့ၣ်ဒုးအီၣ်ယၤမး, ယၤန့ၣ်ဒိၣ်ထီၣ်ပိာ်ခွါဃံလၤမးနီၤ. ကဲဒီးပကမၤလီၤတကျိပိလၣ်နၢၤနၢၤလီၤ ဒီပုၢ်ဝဲၢ်, နီၢ်ဃုမနီၤ. ဝံၣ်အဃုမ, ဝံၣ်လီၤတံၢ်ကျါ, ကျိပိလၣ်နီၤ ဒီပုၢ်ဝဲၢ်နီၤ. ဒီးပသၢဝါနီၤ ဒီပုၢ်ဝဲၢ်နီၤ. ဆိကမိၣ်ဒ်ကဝံၤလီၤမး ယသွဲၣ်လီၤဘူးဘူးလီၤ ပသၢဝါ, ပသၢဝါယသွဲၣ်လီၤမ့ၢ်တီၢ်ယအီၣ်တန့ၢ်ဘၣ်မးယၤ, ဒီးတၢ်ဆံၣ်ဒီးမူသၣ်ကမူၣ်စဲးဖိ, မူကမူၣ်နီၤ ဃုမနီၤ. ဘၣ်လံကါ, ဘၣ်နီၢ်ဃုဘၣ်, အီၣ်ဘူးဘၣ်မး, အီၣ်တဘူးလၢၤဘၣ်, အီၣ်တဘူးထီၣ်လၢၤဘၣ်, နပာ်ထံစဲးနီၤ. နပာ်ထံဒီးပကမၤဖဲဘၣ်နီၤ, ဒီးပကမၤကဒီးလၢ တၢ်ဖီၣ်ဆၢ, ညၣ်အုၣ်ထံတစဲး, ညၣ်အုၣ်ထံ, အလဲၤယၤနီၢ်ဃုဘၣ်, အလါနၤ, ယိၤညၣ်အုၣ်ဒီး မ့ၢ်ပကညီညၣ်အုၣ်, အနၢမူဟီတၢ်မး, ခါစဲးခါစဲး, ဒီးပကမၤတၢ်ဖီၣ်ဆၢတစဲး ဖဲလီၤတၢ်ဖီၣ်ဆၢက့ၤလၢဟီဒီးအါ မၤတၢ်လီၤမၢ်ယီၤလၢာ်ဒီး လီၤမၢ်ယီၤသ့ၣ်ဖိခံဂၤန့ၣ် ဃးဃ့လံ, မ့ၢ်ကဲမး, ကဘ့ၣ်ဒီးပနီၣ်ကျ့လီၤနီၤ, ဝါ, နၢမူဒၣ်လဲၣ်နီၢ်ဃုမ, အီၣ်ဘၣ်တကိးဃၢမ့ၢ်တံၢ်လဲၤသိးနီၤ ဒီပုၢ်ဒီဝဲၢ်, ဖဲလီၤန့ၣ် အဲၣ်လီၤန့ၣ် ယမ့ၢ်ပဲသၣ်လၢာ်လံ, အဲၣ်လီၤတလၢာ်ဘၣ်ဒံး အိၣ်နီၤဒံး, အဲၣ်လီၤမ့ၢ်လၢာ်လီၤဘၣ်ဆူဘျဲးနီၤ, လၢဆူဘျဲးဘၣ်, ဘံၣ်ကွဲကမူၣ်ယၤန့ၣ်ကဲ, တလၢဆူဘျဲး, အီၣ်ဒီးက့ၤဒီးက့ၤဝံၣ်ဒၣ်ဟီ, အနၢမူ ပဘၣ်တကိးနီၤဒီပုၢ်ဝဲၢ်, ဃၢမ့ၢ်တံၢ်လဲၤသိး, ဆိကမိၣ်ဃၢမ့ၢ်တံၢ်လဲၤသိးဒီး ခီနီဒီးကလဲၤယၤပကယၤတဘၣ်ဒံးဘၣ်နီၤ, တၢ်မ့ၢ်ဒ်လၢဝံၣ်ဒီးဝံၣ်လီၤတံၢ်လံ, တၢ်မ့ၢ်တၢ်မၤကွံာ်ပျိသံးမ့ၢ်နၢၤယီၤဝံၣ်, ယပာ်ကဲလၢတၢ်ဒိးအီၤလီၤ, ကွံာ်ပျိသံးနီၤ, ဆၢမး, ဝံၣ်မးနီၤ, ကွံာ်ဖိဘီၣ်ဒီးဒူၣ်, တၢ်ညါနီၢ်ခုပာ်ကတဲအဂၤမၤခီနီၤဧဲ, ဖၢလီၤဆိလီၤနီၤ, မၤဝဲကမူၣ်ကဲးနီၤ, အကမူၣ်တဖျိးဝံၤမ့ၢ်ပဲလိ နဝဲဒၣ်တကၠိး, နဝဲဒၣ်တကၠိးနီၢ်ခုဘၣ်, အဝံၣ်လံ, အိၣ်ဒံး, မိၢ်ခါပူၤဒီဒူၣ်ဒံးဘၣ်အဲၣ်လီၤဘ့ၣ် မၤလီၤအါခဲကိးယၤ, ဒီပုၢ်ဝဲၢ်ဝံၤလံ, ယသးတၢ်ပီၢ်ဆၢ နပာ်ထံညါအုး, ယသးပာ်ဘၣ်, ပာ်ပနီၣ်ကျ့ဆံၣ် ပသၢဂီၤပသၢဝါ, ကျိပူၤလၢ်, ပသၢဝါလီၤ ပသၢဂီၤပာ်ဘၣ် မ့ၢ် ပသၢဂီၤပာ်ဘၣ် ပှၤယမ့ၢ်တဲဒၣ်ပိၢ်မးမး sorry လီၤနီၤ, ဝံၤအခုမး, ဝံၤ, ဝံၤလီၤတံၢ်အခုမး, လီၤတံၢ်ကျါ ဒီပုၢ်ဝဲၢ်ပဃးလီၤဝံၤလံနီၤ ခါခါဒီးပထံချီကလါလံ ပကဖၢလီၤပခီနီၤလီၤနီၤ, ပဖၢလီၤပခီနီၤလီၤနီၤ ခုမးနီၤ, မ့ၢ် အီၣ်ဆိပယီၤဝါတမီၤနီၤ, ဝံၤအခုဘၣ် ကျါ, တံၢ်ကျါ, တံၢ်ကျါ, ကဲ ဒီပုၢ်ဝဲၢ်နီၤ ပကဖၢလီၤခီနီၤလီၤနီၤ ယဲယၤဒ်, လွံၢ်ဘိတဆိကမိၣ်အီၣ်ကဘျဲးအပဝါ, ဝဲအစ့ကွဲတဖျိးဒီး, တၢ်ပိၢ်လၢ်ဝဲ, မဲာ်ချံဂံၢ်ဖုနၤဧၢ ဒီပုၢ်ဝဲၢ်ဧၢ, တၢ်ပှၢ်ထီၣ်ကဘျီနီၤ ဖိခွါနီၤ, နမဲာ်ချံဂံၢ်ဖုဒီး ဒ်သိးနပၢ်ယဘျီတၢ်ဝံတၢ် လွံၢ်ဘိတဆိကမိၣ်ဒီးကဘျဲးနီၤ, ခီနီၤကျါဘိဘိလီၤစးထီၣ်ဒ်နၤဘျီညါဒီပုၢ်ဝဲၢ်, မ့ၢ်ဒ်လၢညါဒီးအါမးနီၤ ဃုမိၢ်နီၤ, လၢကပၢၤဒိၣ်ဧါ, လၢကျါဘိဒိၣ် အါအါ, ဝဲခါစၢ်, ကဲ ဒီပုၢ်ဝဲၢ်တစဲးဖိနီၤ ခီတစဲးဖိလီၤ ပကနၣ်ပခီနီၤကဘၣ်လီၤနီၤ, ခီနီၤဘၣ်လီၤ ပကထိဝဲထံလီၤ ပကခါဒီးပကတီၢ်သံဆိပညါကိၣ်လီၤနီၤ, တီၢ်သံပညါကိၣ်လီၤ ပကပဲဝဲအံၤဘၣ်ဒီး ပကဘျိးဒီးထံချီခဲကီတကဲးဒီး, တ့အီၤဘၣ်တကိး, ကဲ ဒီပုၢ်ဝဲၢ်နီၤ ပခီနီၤဒီးဘၣ်လံမ့ၢ်အကမူ မ့ၢ်ဘၣ်လံနီၤ ကဲပကဘိဝဲထံ ဘျီဒီးပကမၤလၢထံချံနီၤ, မ့ၢ် ဘျီပကပှဲၤထီၣ် ပဲထီၣ် ပဲပဲပဲ ဒိးထီၣ်ပညါကိၣ်ဟီနီၤ, မ့ၢ် ဆိကမိၣ်ဒီး ယမၤအီၣ်ဘၣ်နီတဘျီဘၣ်နီၤ, ယကဘိလီၤညါကိၣ်ဖဲလီၤနီၤ, ဘၣ်ဒၣ်ဝဲကဲးမ့ၢ်ယၤ, ဘၣ်လံအန့ၣ်ဖဲန့ၣ် အဃံအဃိန့ၣ် လူၤတီဝဲန့ၣ်ဒီးနီၤ ဘၣ် ဘျီကဘိဝဲထံနီၤ, မ့ၢ် မၤအီၣ်ဘၣ်နီတဘျီဘၣ် ယဲဒၣ်တၢ် တ့အီၣ်ဘၣ်တကိးခီနီၤနီၤ, ထံဂ့ၤလီၤနီၤ တၢ်ပိာ်ပူၤ, ဘၣ်ဟံးန့ၢ်တၢ်ပဲခီနီၤလၢနီၢ်မိၢ်ဟံၣ်ကါ, ပတၢ်ပဲခီနီၤတအိၣ်ဒီး, ဘျီအထံလီၤကၠီဝဲန့ၣ် အိၣ်ဒီးတၢ်ပိာ်ဆူၣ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 ် န့ၣ် ကန့ၣ်နီၤ ဘျီဝဲဝံၤဃ့ကဲးမ့ၢ်ယၤ, ထံလီၤကၠီဝဲဘျီထံသ့းဝဲဘျီနီၤ အိၣ်ဒီးထံ, ဒီပုၢ်ဝဲၢ် ခီနီၤဒုးဒီဒူၣ်ညါ, လွံၢ်ဘိနီၤ ဒီပုၢ်ဝဲၢ်, လွံၢ်ဘိဒီး အါလီၤဝဲ, သၢဘိဒုး, ကွၢ်ဒုးအီၣ်တဘျဲဘၣ်မး, ယဆိကမိၣ်ကန့ၣ်ကဲး, မ့ၢ်ဒီး, မ့ၢ်ယၤနီၤ မ့ ၢ်ဝဲ, ဆိကမိၣ်တဘျဲဘၣ်, ပျၢ်ဖိဒီးပကဒိးထီၣ်ပညါကိၣ်ဃီနီၤ, ဘျီဒီးပကလဲၤမၤအီၣ်ဒီးကွံဒုတဒု, ကွံဒုဖိလဲၣ်, ဝံၤနီၤ ဘၣ်မၤစဲးဖိယဲမ့ၢ်ကွံဒု, တဲနီၣ်ဝံၤမ့ၢ်, အဝံၤ, ဘျီဒီးပက ဝံၤလီၤတ့ၢ်ကျး, ချီဒီးလိၣ်ဆံခံဘိနီၤ, မ့ၢ်, ဃဲမ့ၢ်တ့ၢ်လဲၤတိၢ်ဒီးဝံၤလီၤတ့ၢ်လံ, ဃဲမ့ၢ်တ့ၢ်လဲၤတိၢ်ဖိမုၢ်စဲးဝဲတပှၢ်ဒီး, လီၤတ့ၢ်လံမ့ၢ်အံၤ, တကိၢ်လၢ်, ကိၢ်လၢၤဘၣ်, ဘၣ်လံကါ, ပဲထီၣ်လီၤ ပှၤဖိမုၣ်ဖိခွါအဲၣ်လီၤန့ၣ်ပဲလံ ကမၤအါထီၣ်ဒီးလၢသွါကျါလၢတဂၤ မၤပဲတပှၢ်တဲနီၤ ကဝဲဒီးပှၤခါဆူၣ်ထီၣ်လၢ ကဲဒီးပှၤဒီးပကဆီထီၣ်လီၤနီၤ, ကဆီထီၣ်ညၣ်ကိၢ်ဟီ, နီၤဃုမနီၤ, ဆီညၣ်ကိၢ်လီၤဒီးကပှဲၤအီၣ်ခီနီၤဒီးပှၤ, သွါကျါဝဲလၢဃဲမ့ၢ်တ့ၢ်ကျါ ကမၤအါထီၣ်ဝဲဒၣ်, ဆိကမိၣ်ဒီး ခီနီၤလွံၢ်ဘိဒီးကဝံၤလီၤတ့ၢ်လီၤ ကလဲၤကျီဒီးကွံဒုဖိတဒု, နီၤဃုမနီၤ, ဘၣ်မၤကါအံၤ, ဘျီမး ဒီးကၠီလီၤကကဲ, ဘၣ်ဘံၣ်ကါအံၤန့ၣ်, ဘျီမးဝံၤလံ, ဝံၤလံ, လီၤတ့ၢ်လံ, ပဲလီၤန့ၣ်န့ၣ်မ့ၢ်ဧါ, တဲဝံၤအီၤဒီး, ယကဲနမၤမးနကဲယမၤလဲၣ်, ယကဲ, နကဲ, ယတဲဒၣ်နကမၤဘၣ်, ပှၤယဲတဲခီနီၤသ့သ့လီၤနီၤတပှဲၤနီၤ, ဟဲအီၣ်ဘၣ်တကိးသ့နီၤ, အီၣ်ဘၣ်တကိးဝံၤမးဝဲ, နီၢ်ဃုမနီၤ, ခီနီၤတပဲန့ၣ်ဒုးယအီၣ်တဖျါဘျဲဒီး, ခီနီၤကျါဒုးတပဲပဲဖးဒိၣ်ကဲလီၤတဝဲ, နီၢ်ဃုမနီၤ, ပဲပဲ, ယဖိခွါဒုးကဘၣ်လွံၢ်ပဲ, ဖိခွါလွံၢ်ပဲ ပၢ်လွံၢ်ပဲယဲန့ၣ်ကါ, အီၣ်ဘျဲဘၣ်ဖိဒါလွံၢ်ပဲ, နီၢ်ခံပဲ ဘၣ်ပူလီၤတနံၤညါဒီး မံၤပှၢ်အဟဲဃာ်ပှ့ၤယၤ ယကမၢအီၣ်ဒီးယၤ, ယမိၢ်နီၤ, အီၣ်ဒီးတၢ်ဖံးတၢ်ဖု, မံၤပှၢ်ပိာ်မုၣ်ဒီးတဟဲ, မံၤပှၢ်ပိာ်မုၣ်ဒီး အိၣ်လၢမဲာ်ဖျိ, တၢ်ဘၣ်မၤညါမ့ၢ်ဒိၣ်ကဲ, ယမံၤပှၢ်န့ၣ်အီၣ်ခီနီၤ, လၢမံၤပှၢ်ပိာ်မုၣ်န့ၣ်အီၣ်ခီနီၤဝံၤဒိၣ်ကဲနီၤ, လီၤတံၢ်ကျး, မံၤပှၢ်ပိာ်မုၣ်န့ၣ်ဒီးယမိၢ်န့ၣ် အီၣ်ခီနီၤဝံၤမး, လီၤတံၢ်ကျးနီၤ ကမိၢ်နီၤ, မံၤပှၢ်ပိာ်မုၣ်တဟဲဒီး ခီနီၤကျါတပဲပဲဒံးဘၣ် 10 ဧါဒီး, ပဲ 10 ဒံးဆါန့ၣ်ဘၣ်ဒီး, နီၤတဘှဲ, ခီနီၤဒီးပူညါက့မ့ၢ်နီၤ ဖုမ့ၢ်နီၤ, ခီနီၤဒီး လွံၢ်ဘိဒီးရၤလဲၣ်, ကဲထီၣ်ရၤလီၤ. နီၢ်ဃုမိၢ်, မ့မ့ၢ်လၢပနီၢ်ဆံးခါဒုးခီနီဒုးဒီပုၢ်ဝဲၢ်နီၤ, ဝဲဒုးပှၤကစၢ်ယီၢ်အီၤလီၤ. တၢ်ခါဒုး ပှၤစုအုၣ်ဝဲဒၣ်ဘျီ ပှၤယီၢ်ဝဲဒၣ်နီၢ်ဃုဘၣ်. ယီၢ်ဘၣ်ကဲ, မ့ၢ် ယီၢ်ဘၣ်လၢ ပှၤမၤဘူၣ်ကဒံကဒါမး နီၢ်ဖိသၣ်ခါန့ၣ်မး, လီၤ ပှၤတ့ဝဲဒၣ်န့ၣ်ခုမး, ပှၤမၤဒၣ်ဘျီပှၤကွဲးကလဲၣ် အိၣ်တခါ အယုၢ်သူၣ်ဖိဧါ, နီၢ်ဘၣ်ယၤ, တၢ်လီၢ်န့ၣ် ပှၤဟ့ၣ်ဒုးအီၣ်ပှၤတၢ်လီၢ်န့ၣ်ဒၣ်, အဝံၣ်မး, ပှၤဟ့ၣ်ဒုးအီၣ်ပှၤတၢ်လီၢ်န့ၣ်ဒၣ်, မတၤလၢအယုၢ်သူၣ်ဖိဧါ, ယတိၢ်နီၣ်တဘၣ်လံ, အကဲတလိၣ်တလိၣ်တလိၣ်ကျါမး, နီၤ, အိၣ်ဒီးဒီလိၣ်ဒီလိၣ်လိၣ်, တမ့ၢ်ပပာ်ကဲဝဲကဲခီနီၤဘၣ်မး ပှၤဟ့ၣ်အီၣ်ပှၤဖိသၣ်အီၣ်ဆိမး အီၣ်ဝံၣ်မး, ကဲဒီပုၢ်ဝဲၢ်နီၤ, ပပှဲၤထီၣ်ခီနီၤကဝံၤလီၤနီၤ, ဘျီဒီးပခိးခီနီၤတကၠိနီၤ, ဘျီဒီးအကဲပညၣ်ကိၣ်မဲာ်ကလၤဟီမနၢ် ပတ့ထီၣ်အထံနီၤ, တ့ထီၣ်အထံလီၤ ပအီၣ်ဘၣ်တကိးလီၤနီၤ, ပဖျီဒီးလူၡံဘျီဒီးအီၣ်ဘၣ်တကိး, ကဲဒီပုၢ်ဝဲၢ်ခါခါနီၤ, ပညၣ်ကိၣ်ဒီးမံၤန့ၣ်နီၤ ပကဘျၢထီၣ်လီၤနီၤ, ဘျီပကခွဲးန့ၢ်ညၣ်နီၤ ဃုမးနီၤ, ပကတိၢ်လီၤဒီပုၢ်ဝဲၢ်, ညၣ်ကိၣ်, ပှၤမိၢ်ဒံၣ်ကးကဒၢးနၤဝဲ, အဒံၣ်လီၤန့ၣ်ဒုး, လီၤဒုးယၤလီၤဘၣ်ဒီး, ဖိမုၣ်နၤဟါဖိခွါ, နၤဟါ, ပှၤဖိမုၣ်သ့ဃၢၤန့ၣ်မီၤခါဒံး, ခါခါဒုး, ဟ့ၣ်သ့ဃၢၤဘၣ်ဒုးဟီလီၤ, မၤတဘၣ်ယဘၣ်နီၤ, အမ့ၢ်သ့န့ၣ်တမုာ်ဘၣ်, အမ့ၢ်သ့ဘျီတမုာ်ဘၣ် သ့ၣ်ညါလီၤတ့ကျးဝဲန့ၣ်, လီၤဃာ်ပာ်လီၤညါ, ကဲဒီပုၢ်ဝဲၢ်နီၤ ပကမၤလီၤဆိပညၣ်န့ၣ်နီၤ ခဲကိးဒီးပကမၤလီၤဒီးနီၢ်ဝီပိ, ဒီးပသၢဂီၤပသၢဝါ ဒီးမိၢ်ဂ့ၢ်သ့သိ, ဒီးပီကရီတ့နီၤ, ဆိကမိၣ်ဒီးကဝံၣ်လီၤမ့ၢ်ဧါခီညါ, ဒီပုၢ်ဝဲၢ်တဲနဘၣ်မၤဒီးပီကရီတ့န့ၣ် နီၢ်ဝီပိဒံးဧါ, ကဲဒီပုၢ်ဝဲၢ်နီၤ ပကခွဲးလီၤဆိပညၣ်န့ၣ်နီၤ, ခွဲးလီၤဆိပညၣ်ဘျီဒီး ပကဆူဘျဲးလီၤဆိနီၤ ဒီးတၢ်နမူနသးဘျီပတ့အီၣ်ဘၣ်ကိးလီၤ, ကဲဒီပုၢ်ဝဲၢ်နီၤ ပမၤအီၣ်ဒီးကွံဒုတဒုနီၤ, ကွံဒုတဒုဒီး ဆိကမိၣ်ပကမၤလၢလၢကၠီလီၤယၤ, ခုမးနီၤ ဖိခွါအီၣ်ဝံၣ်ဧါဖိခွါ, ကပၢၤကြီယၤနီၤ ကပၢၤကြီယၤ, ကြီလီၤတ့ကျးဘၣ်ကျးလီၤ ဘဲအီၣ်ဖဲဘၣ်ယဲလီၤ, ယကျီဒုဒီခိၣ်လီၤမး ခိၣ်ကၠီတီၤပာ်လဲၣ်လံ, လၢပကမၤဖဲခံဖိတကုာ်လီၤမး, ကဆှီလီၤဆိဒ်နီၤ ဒီပုၢ်ဝဲၢ်နီၤ ဆှီလီၤလီၤပတ့ဟီဘၣ်တကိးခီနီၤထံအီၤနီၤ, ခါခါဒုးဆိကမိၣ်ဒီးပလီၤဘဲထီၣ်လံနီၤဒီး, ဃၢမ့ၢ်တ့ကွၢ်လီၤဒီးနမူထီၣ်ယကဲဒုးနီၤဖိဒါနီၤ, ကဲပကဆှီလီၤဆိဒ်ဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ ပမၤဘျဲးပညၣ်ကိၣ်ဝံၤလံနီၤ ဝဲဒုးအညၣ်လဲၤလဲၤလီၤဒီပုၢ်ဝဲၢ်နီၤ, ပကဆၢတိၢ်ဖိဘျၢၣ်နီၤ ပကဖၢလီၤလီၤနီၤ ခုမးနီၤ, ဝံၤလီၤယၤဖိဒါ, ဝံၤလီၤတ့ကျးဖိဒါ, လီၤဘဲလံဖိဒါ, ဝဲဒုးဝံၤဝံၤလီၤနီၤဖိဒါနီၤ, ဖၢလီၤခဲလၢာ်လီၤ ပကမၤန့ၢ်အထံတစဲး, ညၣ်စဲးဘၢ, အထံန့ၣ်မံလဲၣ်ဖိဒါ ညၣ်ကိၣ်န့ၣ်မံလဲၣ် တၢ်ကဘၣ်မၤနၢမူဟီၣ်လီၤနီၤ ခုမးနီၤ, လီၤတ့ကျးဖိဒါ, မၤလီၤပသၢဂီၤလီၤနီၤ ဒီပုၢ်ဝဲၢ်နီၤ, ပသၢဂီၤဒုးနၢနၢလီၤ, နီၢ်ဝီပိလီၤမ့ၢ်ယၤ ခုမး, နီၢ်ဝီပိခါဒုးဖးဒိၣ်မး, အလၢကၠီလၢမး နီၢ်ဝီပိ, ပှၤနၤန့ၣ် လၢကၠီလဲၣ်နီၤ, ဒ်အါဒ်နၢမူဒီးဟီကါ, ပဖၢလီၤကၠီလီၤမ့ၢ်ယၤ, ဒ်ဒိးယၤန့ၣ်လီၤ, လီၤတ့ကျးဒီး, နီၢ်ဝီပိလၢဒ်ဖးန့ၢ်မး, မၤလီၤနီၢ်ဝီပိခံဘိနီၤ, ဒီးကဖၢလီၤတကွံဖျိလၢ, ခုမး, ဖၢယၤ, မိၢ်ဂ့ၤသၣ်ဒီးကဖၢလီၤတၢ်လီၢ်ခံလီၤဒီပုၢ်ဝဲၢ်, ဘၣ်ဆူဘျဲးအကဲ, မၤလီၤန့ၢ်ယၤလံ ပီတရီတ့, ယကမၤလီၤခါ ဆူဘျဲးထဲညၣ်ကိၣ်လီၤ, ပီတရီမၤလီၤန့ၢ်လံမ့ၢ်ယၤ, လၢမိၢ်သၣ်ဆူဘျဲးတၢ်လီၢ်ခံဖိဒါအီၣ်ဘူၣ်ဘၣ်, လီၤတ့ကျး မ့မ့ၢ်လၢပသၢဝါဟီဒီးနကသွဲၣ်လီၤဘျီနကဆီထီၣ် ပကမၤထီၣ်လၢဆီတဲာ်ဟီ ဆဲးတဲာ်ဟီ, ကိးတဘၣ်ဘၣ်, ပကွၢ်ကလဲၣ်ခုမး, ကၠီဆံးစဲး, ဆံးစဲး, ဆံးစဲး, ကဲကမၤဘျဲးအဝဲဒၣ်, ခဲခါအံၤပစီလီၤကွံဒုဝံၤလံ ဒီပုၢ်ဒီဝဲၢ်, ကွံဒုဒီးပှဲၤကပၢၤဖျၢၣ်ညါဒီပုၢ်ဝဲၢ်, မၤဘျဲးလီၤညၣ်ကိၣ်လီၤပစီလီၤလိာ်ကွံဒုနီၤ, ယဘၣ်တကိးခီနီၤထံနီၤ ဒီပုၢ်ဒီဝဲၢ်, လီၤဘဲဟီလံနီၤ ခုမးနီၤ အဝဲဒုး ပီတရီလိၣ်ဒုး အိၣ်ထီၣ်က့ၤလၢခိၣ်လၢလီၤ ဒီပုၢ်ဝဲၢ်, အဝဲဒၣ်အတ့ကျါန့ၣ် အလီၤဃ့လၢန့ၣ်နီၤ ခုမးနီၤ, လီၤသွံး, ကဲခူၣ်ပာ်ယၤန့ၣ်နီၤ, နာ်က့ဒုးလဲၤလၢပှၢ်ပူၤဒုးအိၣ်ဒီးဒီဒူၣ်ဒံး, ဒီဒူၣ်စ့ခါ, ဘၣ်လဲၤခူၣ်န့ၢ်အီၣ်တနံၤဒီး, ဟဲက့ၤပာ်ပာ်နီၤ ခုမးနီၤ, ကနါလဲၣ်နီၤ, ကနါလဲၣ်, တ့ကျါ, ကဲဘၣ်လံနီၤ, ဘၣ်, ဘျဲးဖဲဘၣ်လဲၣ်, နမူစွဲဒီပုၢ်ဝဲၢ်, ပီတရီနီၤ ဒီပုၢ်ဒီဝဲၢ်, နမူမး ပလီၤတကွံဖျိဘၣ်နီၤ ကွံ ဖျိနနလီၤ ဘၣ်ဖၢလီၤအံသၣ်စဲးတၢ်ဖီဆဲးစဲး, အံသၣ်စဲးတၢ်ဖီဆဲးစဲး, ဘၣ်ကါ, အံသၣ်စဲးဖိနီၤ, မ့ၢ်တဆၢဖၢဆၢက့ၤထဲကီး, ဖိမုၣ်ဖိခွါအီၣ် နီၢ်မ့ၢ်ဆၢဘၣ် စ့ဘီးဒီးနၢ်ပျါသ့ကဲမး န့ၣ်နီၤ. တၢ်ကဲတၢ်ဖီၣ်ဆၢကဲဝံၤလံ ဒီပုၢ်ဝဲၢ်ပကဖၢလီၤတကွံာ်ဖျိလီၤနီၤ. မ့မ့ၢ်မူကသၣ်ဒီးပဖၢလီၤတၢ်လီၢ်ခံလီၤယၤခုမး. မ့ၢ် ဘျၢခီန့ၢ်ဖိဒၣ်ဝံၤမး. ဘျၢခီန့ၢ်ဖိမုၣ်ဝံၤမးဒီပုၢ်ဝဲၢ် အကဲအီၣ်တၢ်တဘူၣ်ဘၣ်မးမူကသၣ် မ့ၢ်ယၤဖိဒၣ် နီၢ်မူကသၣ်ဘူၣ်လံဧါ. ဘူၣ်လံ. ဘူၣ်လံဧါ. တဲဂ့ၤဃီလီၤလီၤလီၤဃါတမိၢ်န့ၣ်. တဲဂ့ၤလီၤဃါတမိၢ်မးတပၢ်လဲၣ်. မူကသၣ်တဘိတဘိဒီးကလဲၣ် မူကသၣ်ဒီဖျၢၣ် ကဆူဘျဲၣ်လီၤပၢ်မူကသၣ်နီၤ ခုမးနီၤ. လီၤဖၢလီၤခဲကိးနီၤ. တကွံာ်ဖျိဒံးဘၣ်ဒီး ဘၣ်ဂီၢ်က့လီၤ. နီၤ ဒီပုၢ်ဝဲၢ် ခီနီၤထံ အီၣ်ဘၣ်တကိးဝဲဒ်ဝံၤဝံၤလီၤ. အမ့ၢ်လီၤဘဲခဲကိးဒ်လီၤစှၤကဲးဒံးမး. အီၣ်ဘၣ်သ့ခးလီၤနီၤ. အီၣ်ဘၣ်သ့ခီသ့ခး ကဲ နီၢ်ခုမိၢ်အီၣ်ဒၣ်ဝံၤမး ကွံာ်ဖျိန့ၣ် နီၢ်ခုမိၢ်ဒၣ် ကဲထီၣ်က့လဲၣ်ဒီပုၢ်ဝဲၢ်. မ့ၢ်တိလၢတကွံာ်ဖျိကဲထီၣ်လီၤနီၤ ခုမိၢ်နီၤ. မ့ၢ်တိတၢ်ဒၣ်လၢလၢဘျီကဲကျီကဲပနါလီၤမ့ၢ်ယၤခုမိၢ်. ကဲဒီပုၢ်ဝဲၢ်ခီနီၤတစ့ဖိနီၤ လီၤကစီၤလီၤဘျီအီၣ်ဘၣ်တကိးဟီနီၤ. ဖျိဒီးပလူဆံၣ်ခဲကိး ကဲဒီပုၢ်ဝဲၢ်နီၤ ခဲခါဒီးပခီနီၤထံဒီး ဃၢမံၤဖျိဘဲလံနီၤ ခုမိၢ်နီၤ. ခုမိၢ်ကဝံၤလီၤဒီပုၢ်ဝဲၢ်. ဃၢမံၤဖျိဘၣ်နီၤ ခုဘၣ် တကွံာ်ဖျိ. တကွံာ်ဖျိ ဆၢဒၣ်လီၤခုမိၢ်. ဆၢဝဲ. တၢ်မ့ၢ်အကဲ မ့ၢ်မၤလီၤဒီးညၣ်အုၣ်ကဲးမး. ညၣ်အုၣ်ကဲးဖိ ဘၣ်စံး. မၤလီၤညၣ်အုၣ်နီၤဒီပုၢ်ဝဲၢ်နီၤ. ဘၣ်သးလူဆံၣ်အီၣ်ခဲကိးသ့ၣ်ဖိဒၣ် ပှၤမၤ ညၣ်အုၣ်ထံနီၤဒီပုၢ်ဝဲၢ် ညၣ်အုၣ်ကျါဒီးကစၢ်တၢ်မၤအုၣ်အီၣ်လီၤမး. နီၤခုမိၢ်နီၤ. အီၣ်ခီလီၤခဲကိးဒီး. ပၢ်ယဲန့ၣ်အထံအါထီၣ်နီၤ. အဝံၤအသဲ. ဘၣ်ယၤနီၤ ခုဘၣ်အဝံၤ. တဘျီနီၤ. ညၣ်အုၣ်ထံလီၤလံဒီပုၢ်ဝဲၢ်. အကမၤဒီးအံသၣ်စဲးဒံးခုမိၢ်. ပအါထီၣ်အံသၣ်အတဆၢဘၣ်. ပအံသၣ်န့ၣ် ဘၣ်ပမ့ၢ်ဆၢအဝံၤမး. မ့ၢ်ဝဲထံဘီဒီးတၢ်. မ့မ့ၢ်လၢကယီဟီဒီး ပကဖၢလီၤဃုလၢ တၢ်ကိးကၠီနၢမူဟီပသဲသၣ်ဝါ. ဆံတဲာ်ကျါ. ဘၣ်ဘျၢခီန့ၢ်ဖိမုၣ်တကဲး. ဘျၢခီန့ၢ်ဝံၤမးနီၤ. ဘျီဒီးပကဖၢလီၤမူက့သၣ်ဟီ. ဘၣ်လံကါ. ဒီးယဘၣ်ထံၣ်ညၣ်ကိၢ်လဲၣ်. အညၣ်ကိၢ်တဖီလာ်ဟီဒီး. ဒီးဒိၣ်ဒီး နီၢ်ခုမိၢ်နီၤ. ဘၣ်လံအံၤခုမိၢ် မံလၢ ကၠီလီၤဆိဘျီဒီး ကၠီနၢမူထီၣ်ပသဲသၣ်ဝါမ့ၢ်ဧါ. မ့မ့ၢ်အဘျၢခီန့ၢ်ဆိဖိကဒါသ့ၣ်ကဲ. ဝံၤလံဒီး ကၠီလီၤဘျၢခီန့ၢ်ဖိကဒါခွးဖိ. ဘၣ်ကၠီလီၤဝဲ. ကၠီလီၤလီၤနီၤ. ကၠီလီၤဘျီကၠီထီၣ်လီၤပသဲသၣ်သ့ၣ်ကဲ. နီၤ ကၠီဝံၤမးဘျီဒီး ပဒိးဟီကဒါတထံဒီး. မ့ၢ်. ဖိဒါသုးခီၣ်စဲးဖိနီၤ. ကဲဒီပုၢ်ဝဲၢ်နီၤ ပကဖၢထီၣ်ပသဲသၣ်လီၤနီၤ. ဝံၤဝံၤလီၤယၤခုမိၢ်. ပှၤနၢမူစွဲအဝဲဒၣ်. မၤတကယီလီၤမ့ၢ်ယၤခုမိၢ်. ဖးခုမိၢ်. ဖဲအဘီထီၣ်စဲးဖိန့ၣ်ဒီး ဘၣ်. ဘၣ်. ဘၣ်နီၤ. လဲၤလဲၤဒီပုၢ်ဝဲၢ် ဘၣ်လံခုမိၢ်. ခီၣ်ထံၣ်ဖိ. ဘၣ်ခီၣ်ထံၣ်ဖိ. မ့ၢ်. တ့တ့ဒီး ပတ့တ့တၢ်ကျါဆီတဲာ်လီၤ. ကၠီနၢမူပသဲသၣ်ဝါန့ၣ်ဝံၤလီၤ. ဘၣ်လံယီၤအံၤ. ဘၣ်လံ. ဘၣ်ယၤ. အူလီၤဒီး ဖိဒၣ်အီၤဒီးပာ်မ့ၢ်ခိၣ်ကၢၢ်န့ၣ်မး. ဖဲလီၤလီၤနီၤ ခုမိၢ် နီၤ လီၤမ့ၢ်မူနီၤလီၤနီၤ ခုဘၣ်. ဘၣ်. လီၤတ့ကျးဝဲ ဒီပုၢ်ဝဲၢ်. လီၤဒိထီၣ်. ဘျၢခီန့ၢ်ဖိဒါ. ဟဲဘၣ်ဖိဒါ. ပသဲသၣ်ဝါဟဲဘၣ်. ပသဲသၣ်ပပာ်မၤနၢမူန့ၢ်ဝဲဒၣ်. ဝံၤလၢလီၤတ့ကျးန့ၣ် ပပာ်မၤနၢဝဲ. ယမၤန့ၢ်နၤညၣ်ကိၢ်တံၢ်လဲလဲလီၤနီၤ. အီၣ်ညၣ်န့ၣ်တဂ့ၤဘၣ်ဖိသၣ်န့ၣ်. ဒ့မုၣ်တၢ်ပှဲၤဘၣ်န့ၣ်. ပကဒိထီၣ်လီၤနီၤ ခုမိၢ်နီၤ. ဖဲလီၤမူကသၣ်စဲးနီၤ. ပမူကသၣ်ဘဲလီၤ ပချီထီၣ်လူၢ်ဆ့ၣ်လီၤ ပအီၣ်ဘၣ်တကိးဟီဒီပုၢ်ဝဲၢ်. မ့ၢ်အီၣ်လီၤ. ဒ်ဝံၤလီၤတ့ကျးလံ. ဘၣ်ဂီၢ်လံနီၤ ခုမိၢ်နီၤ. ဖဲလီၤမူကသၣ်လီၤနီၤ. ယညါဒီးကလံၤဖိဟဲထီၣ်လံ. မူခိၣ်ကစူၤဒီးလီၤ. မူခိၣ်ကစူၤဒီးလီၤ. ဖဲမုၢ်ကီးဒီးတၢ်ကစီၣ်ဂ့ၢ်ဂီၢ်အူဟဲလီၤမးနီၤ လၢ phone ပူၤ. ကဲ မူခိၣ်ကစူၤကလံၤကဟဲ. ကလံၤကဟဲဖးဒိၣ်. တဲဝဲဒၣ်မးနီၤ ကဘၣ်တပဲပဲဧါနီၤ. နီၤထံနီၤ ဒီပုၢ်ဝဲၢ် ဒီးမုၢ်သံသိ ဒီးတကွံာ်ပျိအံၤလဲၣ်မး. ခဲလီၤလၢပှၤ phone ကိးဖျဲၣ်ဒဲးလီၤဝဲန့ၣ်. ခီၣ်ထံၣ်ဖိနီၤ ဒီပုၢ်ဝဲၢ်. ကွၢ်ဒီပုၢ်ဝဲၢ်ဝဲဒီး ဆိကမိၣ်ဒီးကဟဲထီၣ်စဲးနီၤ ခုမိၢ်နီၤ. အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ. တၢ်တၢ်ဖိလီၤပအီၣ်လီၤ. ညီသ့ၣ်ညါဝဲလၢလံ ပတဲတၢ်ဟဲလၢပှၤ phone ကိးဖျဲၣ်ဒဲးဒီး. ကဲ ဒီပုၢ်ဝဲၢ် ပခီနီၤထံတမံၤလံနီၤ. မံၤလီၤတ့ကျးလံတဘျီညါ ဒီပုၢ်ဝဲၢ် ပအီၣ်ဘၣ်တကိးဟီ. ခီနီၤထံဒီး ဒီပုၢ်ဝဲၢ်. အဝဲဒီးမူခိၣ်ဒီးဖှံလီၤတတိၢ်ခံတိၢ်လံနၤဧၢ နီၤ ခုမိၢ်. မုၢ်သံသိတကွံာ်ဒုး. ဝံၤလီၤတ့နီၤ ခုမိၢ်နီၤ. မ့ၢ်. ပဒိးန့ၣ် ဖိလူဆံလူဆါဒ်ဒီးဖိဝဲ, ဘျီပအီၣ်ဘၣ်တကိးဟီနီၤ, ဘျီဆိကမိၣ်ဒီးကဝံၤလီၤမး, ဝံၤလီၤတ့ကျးလီၤခီနီၤ ထံတနံၤညါဒီး, ခဲခါဒီး January လံမး, ဖိဒါနီၤ, ဘျီဘၣ်အီၣ်ဘၣ်လီၤ အီၣ်ဘၣ်လီၤ, ခီကယီကယီ, ခီတကၠိဖိနီၤ ဒီပုၢ်ဝဲၢ်နီၤ လီၤအီၣ်ဘၣ်တကိးဟီနီၤ, ဒိးလူဆံနီၤနၣ်ရံၣ်အဖိဒါ, 3 ပနံးမွဲဒီး ခီတစ့ဖိလီၤ အီၣ်ဘၣ်တကိး, ကဲ ဒီပုၢ်ဝဲၢ်နီၤ ပလူဆံမံၤလံနီၤ, သ့ၣ်ညါဒ်မံၤလၢာ်လံ ဒီပုၢ်ဝဲၢ်, ပအီၣ်ဘၣ်တကိးဟီနီၤ, လူဆံမံၤလံ တၢ်တူၢ်, ခီနီၤထံမံၤလံ, မံၤလီၤတ့ လီၤပာ်န့ၢ်နီၢ်မူဒီးနီၢ်ပၢ်, မၤတၢ်တဝံၤဒံး, အီၣ်ဘျဲၣ်ပာ်န့ၢ်မံၤပှၢ်, မၤန့ၢ်လီၤခီဒ်ကျီ, မၤန့ၢ်ဖံဖံ, ဘၣ်မၤန့ၢ်ဒီးခီနီၤဒီး, တၢ်ဒီးဒိၣ်ခံဂၤန့ၣ်, သ့ၣ်ဘၣ်မၤခီနီၤ, သ့ၣ်ခီန့ၣ်ဒ်ကျီ, ဘျဲၣ်ပာ်န့ၢ်ဖုဖုဒီးဖံဖံ တအီၣ်တၢ်ဒံးဘၣ် မၤတၢ်ဝံၤဒံးဘၣ်, OK OK, အကါပှ့ၤတဝံၤဒံးဘၣ်, တအီၣ်ဝဲဒၣ်ဒံးဘၣ်, ပှၤသးပှၢ်မ့ၢ်ယၤန့ၣ်လီၤ, ပမ့ၢ်သးပှၢ်ဟဲကိးကန့ၣ်ယၤ, သးဒ့ပှၢ်ဒ့ခုလဲၣ်နီၢ်ခုဘၣ်, သးဒ့ပှၢ်ဒ့ခုနီၤ. ကဲ ဒီပုၢ်ဒီဝဲၢ် ပအီၣ်ဘၣ်တကိးနီၤ ဘျၢလီၤဆိထံနီၤ, ကဲ ဒီပုၢ်ဝဲၢ် ကဘျၢလီၤဆိဒ်နီၤ ကပာ်န့ၢ်တၢ်သးပှၢ်တနီၤ, လီၤဒီးပအီၣ်ဘၣ်တကိးဟီနီၤ, ကဲ ဒီပုၢ်ဝဲၢ်နီၤ ခဲခါဒီးပတ့အီၣ်တၢ်ဝံၤလံနီၤ, တ့အီၣ်ခီနီၤလီၤ တနံၤညါဒီပုၢ်ဝဲၢ်နီၤ, ခါတၢ်ခါဒ်အထံဘျါနီၤ, ယဖိကဒါဂီၢ်, ယဖိကဒါဂီၢ်လၢတၢ်ခါဒ်အထံဟဲလီၤလၢ ယဂီၢ်ဒီး နီၢ်ခုမိၢ်ဂီၢ်ဒီး အဖိခွါဂီၢ်, ပမံၤတံၢ်သိးဒီပုၢ်ဝဲၢ်, ပမံၤတံၢ်သိး, ဒီးလူဆံဒီပုၢ်ဝဲၢ်နီၤ, လူဆံတကျိးဖးန့ၣ်လီၤ, ပာ်န့ၢ်ဖိဒါ တၢ်ထံဘျါလၢန့ၣ် ဖိခွါသုးဝဲတၢ်ခါန့ၣ်, သုးဒံး, OK, ပာ်န့ၢ်ဒ့ဒ့မုၢ်န့ၣ်ဟီ, ကဲ ဒီပုၢ်ဝဲၢ် ပယၤဘၣ်တကိးနီၤ ဆိကမိၣ်ဒ်ကဝံၤလီၤတ့လီၤတနံၤညါ ကမနီၤ, ဖိခွါယၤယၤမ့ၢ်ကး မၤဘျၢအထံမ့ၢ်ကၠီ, အထံအိၣ်ဒ်ကပၢပူၤကဲးဒံး, မၤန့ၢ်အဖုမုၢ်ကိးထံတခွးမး, အဖံဒီးအဖု, ခီနီတခွး, ကမၤလၢကၠီကၠီလီၤဒီပုၢ်ဝဲၢ်, တနံၤညါဒ်ကွံာ်ဖျိနၢၤနၢၤလီၤဒီပုၢ်ဝဲၢ်, ယၤဘၣ်တကိး, အီၣ်ဘၣ်တကိးနီၤဒီပုၢ်ဝဲၢ် အိၣ်ယံၤအိၣ်ဘူး ကမၤလၢကၠီကၠီလီၤနီၤ ခုမနီၤ, ခီနီထံဒီဒူၣ်ဒီပုၢ်ဝဲၢ် အီၣ်ဘၣ်တကိး, ဒီပုၢ်ဝဲၢ်, ဟဲအီၣ်ဘၣ်တကိးမံၤဒီးကွၢ်လဲၣ်နီၤ, ဒီပုၢ်ဝဲၢ် အိၣ်ယံၤအိၣ်ဘူး အိၣ်ကီၢ်ပူၤ အိၣ်ကီၢ်ချၢ ဟဲအီၣ်ဘၣ်တကိးပှၤ, ဟဲအီၣ်ဘၣ်တကိးခီနီဒီးကွၢ်လဲၣ်ဝံၤမး, ဒဲဖိဒါ အိၣ်ယံၤအိၣ်ဘူး, အိၣ်လၢကီၢ်ချၢ ဟဲအီၣ်ဘၣ်တကိးလီၤ, တဲဘီကၠီကၠီခံ, အါထံဆး တဲပယၤဘၣ်တကိးဒီပုၢ်ဝဲၢ်, ဝံၤမး, ဝံၤလီၤတ့ကျး, ဝံၤမး. ဝံၤမးနီၤ, ဝံၤလီၤတ့ကျးလီၤနီၤ ဒီပုၢ်ဝဲၢ်. ဝံၤဝံၤလီၤမ့ၢ်ဧါ ခုမိၢ်, ဝံၤလီၤတ့ကျး ခုမိၢ်, တ့ကျး ဒီပုၢ်ဒီဝဲၢ်အီၣ်ဘၣ်တကိး, ဒီပုၢ်ဒီဝဲၢ်အီၣ်တကိးဝံၤလီၤဘၣ်နီၤ, ဒီပုၢ်ဒီဝဲၢ် အိၣ်ယံၤအိၣ်ဘူး အိၣ်ကီၢ်ချၢ ဟဲအီၣ်ဘၣ်တကိးလီၤဘၣ်နီၤ, လူၤဆ့ၣ်နီၤ ဒီပုၢ်ဒီဝဲၢ်. လူၤဆ့ၣ်ဟဲအီၣ်ပှၤကဲဒီး, သးပှၢ်န့ၣ်သ့ပီၣ်ဘုကဲဒီး, နဃိသးနီၤ, ဝံၤလီၤတ့ကျးလီၤ ဒီပုၢ်ဒီဝဲၢ်, အီၣ်ဘၣ်တကိးနၤ ဝံၤမး, အီၣ်လူၤဆ့ၣ်ပှၤ အီၣ်လူၤဆ့ၣ်ပှၤ, နအီၣ်လူၤဆ့ၣ်ပှၤကီး, အီၣ်ဖိဒါ အီၣ်မ့ၢ်န့ၣ်, နအီၣ်တလၢာ်ဘၣ်, အီၣ်လူၤဆ့ၣ်ပှၤကီးလၢနတ, အီၣ်ဟီနမိၢ်န့ၣ်, တၢ်ဘျုးလီၤ, ဝံၤမး, ဝံၤမး ဒီပုၢ်ဒီဝဲၢ်, ဘၣ်တကိး, ခီနီၤထံဆၢမး, နမူမး, ခီနီၤနီၤဃုဘၣ်. မၤအါခီနီၤစဲး. ဖိဒါ, ဘၣ်ဟဲလၢနပပၢ်ဂီၤဆဲး ကၠီကၠီမ့ၢ်လၢက့က့ဒၣ်, ကၠီကၠီလီၤနီၤ, အိၣ်ကၠီကၠီလီၤန့ၣ်နီၤ, နတုၤဘၣ်တိၢ်လီၤသးဒ်ဝဲဒၣ်. ခီနီၤထံလီၤဆံ. ဟဲကဘၢလၢလီၤဝဲ. ခီနီၤ. အဘၣ်ကိးနီၤတပှဲၤ, ဝံၤမး, ဝံၤလီၤတံၢ်ကျးလီၤဝဲ, ကမ့ၢ်တံၢ်လဲၤသိးဒီးဝဲ. ဝံၤလီၤတံၢ်ကျးလီၤနီၤ ဒီပုၢ်ဒီဝဲၢ်, ဟဲဘၣ်တကိးမံၤလၢပှၤ, ဟဲမံၤဝဲလၢခီနီၤ. ဘျီလီၤအါထီၣ်ကထံဖိ, ထံလီၤဒ်နီၤဒ်. ထံဒီဒူၣ်, မၤထံဧါ. ခီနီၤထံဒီဒူၣ်ဒီး, ဝံၤမးဒီပုၢ်ဝဲၢ်, နီၢ်ဃူအီၤသ့ၣ်ဝံၤလီၤ. နီၢ်ဖသးနီၤ. ပစိအံၤဧါ, ခီနီၤထံကွံာ်ဖျိသ့းလဲၤလဲၣ်လီၤ, အဘၣ်တကိး. မ့ၢ်က့ၤဝဲဒၣ်, မ့ၢ်က့ၤ sorry လီၤပတဲနီၤ. ဟံၣ်ခီၣ်ထံးမးပတဲ. နီၢ်ခီနီၤလီၤခမး. ပှၤလၢဖိဒါအီၣ်ဝဲန့ၣ်အယၣ်. ပှၤမ့ၢ်တံၢ်လဲၤသိးဝံၤမးဒီပုၢ်ဝဲၢ်. ဝံၤအခမး, ဝံၤလီၤတ့ၢ်လီၤ. တၢ်ဘၣ်န့ၣ်နီၤ, ယအီၣ်ခီနီၤခီ. တၢ်မိၢ်ခီနီၤပှဲၤဃာ်လီၤ. တၢ်မိၢ် နီၢ်ခီနီၤပှဲၤဃာ်လီၤမိၢ်. မိၢ် ခံခွးသၢခွးလံပဒါ. သၢခွး, ခံခွးသၢခွး. ခံခွးသၢခွးယဲၢ်ခွးမ့ၢ်ဝဲဒၣ်. လၢယၤအီၣ်ခံခွးလံနီၤ. ပှၤန့ၣ်ဟီ, နီၢ်ဖိဒါဝဲ, ပှၤန့ၣ်ဘၣ်မဲာ်ကလံၤ, မ့ၢ်တၢ်မံၤ, အီၣ်မ့ၢ်နီၤ, အီၣ်မ့ၢ်နီၤ, အီၣ်မ့ၢ်ဝံၤန့ၣ်, အီၣ်မ့ၢ်န့ၣ်ဟီ, အီၣ်ဟီ, ယၤန့ၣ်, တၢ်ဖိခွါ, ဘၣ်လံအပကွၢ်, ဘၣ်ဂီၢ်, သၢခွး, အီၣ်မ့ၢ်, အီၣ်မ့ၢ်ဝံၤ. ဘၣ်ကလဲၤတီ လီၤထံကျါလီၤန့ၣ်. အမ့ၢ်မၤဘံၣ်ဒၣ်ပှၤအါတက့ၢ်လီၤယၤ. ဖီနီၣ်ဒၣ်, မၤဒ်ဖီနီၣ်ဒၣ်မ့ၢ်ဒၣ်, ဘၣ်ကလဲၤ, တနံၤညါယၤဖးန့ၣ်ယဲလီၤ, အီၣ်ဖးဒၣ်. တကဲမိၢ်မိၢ်တပၤပၤလီၤ, မၤမံၤဒၣ်, ဘၣ်ဂီၢ်ယၤသၢ, ဘၣ်သၢခွါတခီခွါတပှဲၤပှဲၤလီၤခီယၤ. ဝံၤလီၤတ့ၢ်လီၤတပှဲၤ, အီၣ်ဝံၣ်တကွံာ်ဘိ, ဝံၣ်မး, ဝံၣ်မးခုမနီၤ. မုၢ်ယၤခံခွါယဲလီၤ. အီၣ်ဝဲဝံၣ်မး. တၢ်လုၢ်ထံၣ်, တၢ်လုၢ်ထံၣ်, ပှၤဝံၣ်မးဒီးပှဲၤ, တနံၤညါဒ်လဲၤသၢခွါလီၤနီၤ. ထံကျါဒီးပှဲၤဒီးဝဲ. တဲဂ့ၤနခွါနီၤ ထံဝံၣ်ကမၢနီၤ, ဝံၣ်မး, ဝံၣ်တၢ်က့ၤဒီးတဲတၢ်ဝံၤလီၤ, တၢ်မတၤအိၣ်တၢ်လီၢ်ဟံၣ် ကစိၤအါမးနီၤ, မုၢ်လီၤဘၣ်ယဲ, မုၢ်ဘၣ် မုၢ်ဘၣ်, တၢ်ခါဃုနၣ်ရံၣ်န့ၣ်တၢ် ပှၤသၢခွါလီၤနၤဒီပုၢ်ဝဲၢ်, ဘၣ်ကီၢ်ပြး, ဝံၣ်မး, ဝံၣ်မး, ဝံၣ်လီၤတ့ၢ်ကျါလီၤဒီပုၢ်ဝဲၢ်. ဒိၣ်ဆံၣ်တဘျီညါအီၣ်ဘၣ်မၤကၤကၤ, နီၢ်ဖိသၣ်ခါမ့ၢ်တအီၣ်ဖုအီၣ်တန့ၢ်, ပကူတသ့တယံၤဒီးနီၤ, မ့ၢ်ဝဲနီၤ, မိၢ်ပၢ်ဟဲဝဲတဝဲညါနီၤ, က့ၤဒၣ်မၤတသ့ဒံး, ညါမိၢ်ပၢ်ကူဝဲတန့ၢ်ဘၣ်. ဒိၣ်ဆံၣ်ဒီးခံဘိတကျါနၤဒီပုၢ်ဝဲၢ်, ဝံၣ်မး, ခါခါဘျီဒီးမိၢ်ပၢ်ဆၢလၢကၠိဒီး တၢ်ကူၣ်ဘၣ်ကူၣ်သ့အိၣ်ဆ့စဲးမုာ်ဟး အိၣ်ဝဲဟံၣ်ဘၣ်ဃီကိးညါကဲး, ယါမံၤလီၤ, စမၢကၢလီၤ, တၢ်ကူၣ်ဘၣ်ကူၣ်သ့အိၣ်ဘျီတဲဘၣ်လီၤ, မိၢ်ဂၤဝဲတဲဘၣ်, မုၢ်ဂၤမ့ၢ်တဲဘၣ်ပှၤဒ်တဲဘၣ်ဘၣ်, ခီနီၤဒ်လၢကီၢ်လီၤဝါဒီး ခီနီၤထံန့ၣ်မ့ၢ်မၤအီၣ်ဒီးဒ့ၣ်ဘီနၤလဲၣ်, frog frog သ့ၣ်ညါလံဒ့ၣ်ဘီန့ၣ်, ခီနီၤထံတမၤလၢ frog ဝံၤက့ၤမးဒီပုၢ်ဝဲၢ်, နီၢ်ခုမိၢ်နီၤ, တဲကီၢ်လီၤဝါဘၣ်လံ, တဲကီၢ်လီၤဝါဘၣ်အါထီၣ်ဒ်လီၤနီၤ, မၤလၢ fish ကကဒုး, ဝံၤက့ၤမးနီၤ. ပှၤဒီပုၢ်ဝဲၢ်တနံၤညါဒီး ဝံဝံကးကးလီၤ, တနံၤညါဒီးခီနီၤထံဒံးဖိမုၣ်နီၤ တၢ်ဒ်တလၢာ်ဘၣ်နီၤ, ဝဲတၢ်ဒ်အိၣ်တ့ၢ်က့ၤလိၣ်ဖိ, မၤန့ၢ်မံၤပှၢ်တခွးယဲ, မံၤပှၢ်ဒံးမိၢ်, လၢဒ်ဒီး ခီနီၤတခွး, ခီနီၤတခွးလၢလီၢ်ခီစိလိၤဖးဒိၣ်ဘ့ၣ်မး, တနံၤညါဒီးအီၣ်အီဝံၣ်မးနီၤ, ဝံၣ်မး, အီၣ်ဝံၣ်အါနီၤခုမိၢ်, ဝံၣ်လီၤတ့ၢ်ကျါ, ကဲဒီပုၢ်ဝဲၢ်နီၤ တနံၤညါဒီးအီၣ်အီဝံၣ်လံနီၤ, အိၣ်လၢဟံၣ်လီၤ အိၣ်ဘှံးနံၤဒံးနီၤ, အီၣ်တၢ်ဒီးဖိမုၣ်ဖိခွါလီၤ, ဖိမုၣ်ဖိခွါဒီးကးတိၢ်လံ ကံကျူၣ်လံ ဟးလီၤမၢ်ပ့ၣ်ဒီးလံဘၣ်ဒီး, ဖိသၣ်မ့ၢ်တၢ်မုာ်ဘၣ်ယၤန့ၣ်နီၤ, ဖျၢၣ်န့ၣ်လိၣ်ဘၣ် ကဲတဲန့ၣ် ဝဲမိၢ်သးဒိတၢ်မူက့မး, မ့ၢ်အံၤဘၣ်န့ၣ်နီၤ, ကဲဒီပုၢ်ဝဲၢ်နီၤ တနံၤညါဒီးပကမၤကတၢၢ်ကါအံၤလီၤနီၤ, ဒီးပစံးဘျုးဝဲဒီပုၢ်ဝဲၢ်ကိးဂၤဒဲးနီၤ လၢဟဲကွၢ်တၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်န့ၢ်ဒီးပှၤစုမူခိၣ်နီတစဲးဒီပုၢ်ဝဲၢ်နီၤ, ကိး like ကိး share တမူကိးကွၢ်ဘျီ subscribe န့ၢ်ပှၤနီတစဲး ကဲပတိၢ်လီၤသးလၢခံတဘျီဒီး, တၢ်ဘျုးဖးဒိၣ် ဆိၣ်ချ့ကိးဂၤဒဲး, สวัสดีค่ะ.